ဂီၤနံၤဟါနၤလၢအဂ့ၤ သမူသကိးထံဖိကီၢ်ဖိကမျၢၢ် ပုၢ်ဝဲၢ်နီၢ်ကၠီ ဒီးဒ့မုၣ်ဒ့ခွါသ့ၣ်တဖၣ်ခဲလၢာ်, ဒီးမိၢ်ပၢ်သရၣ်သမါ အဝဲခိၣ်နၢ်ခဲလၢာ် ကီၢ်သူလ့ၤဖိလံၤသ့ၣ်တဖၣ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ လၢနံၤဝဲန့ၣ်တက့ၢ်န့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢဂ့ၤဆၢဝါ ဒီးဒုးနၢ်ဟူသုန့ၣ်လီၤ. အဝဲ တနံၤညါအံၤ ဒီးပနၢ်ဟူဘၣ်ကဒီး တၢ်ကစီၣ်လၢအမုာ်တခါန့ၣ်လီၤ. တၢ်ကစီၣ်လၢအမုာ်ဒီး ယထံၣ်လၢပှၤကွဲးလီၤလၢ Facebook ဒီးအိၣ်ကီးလီၤ. နာ်က့ဒီး အဝဲ ပှၤကွဲးလီၤလၢ ပကတဲလၢ YouTube ဒီးအိၣ်ကီးလီၤ. နာ်က့ဟီန့ၣ် ယဟ့ၣ်အ credit လၢအဝဲန့ၣ် မုၢ်တြီၢ် News အပူၤပှဲၤပှဲၤန့ၣ်လီၤ. အဝဲတၢ်ကစီၣ်ဝဲန့ၣ် ယဟံးန့ၢ်လၢမုၢ်တြီၢ် News အပူၤ ခဲအံၤန့ၣ် အဝဲ သုးက့ယဲၢ် ပယီၤစခါ ဟဲက့ၤတုၤကဒီးဆူ ပှၤကညီဖိ အစုပူၤအသီတဖျၢၣ်လံန့ၣ်လီၤ. ဒီး ဒ်ယတဲမဟါကိၣ်အသိးလီၤ. အဝဲန့ၣ်လီၤဝဲဒၣ်တဆီတဆီဒီး ခဲအံၤန့ၣ် အဝဲမုၢ်တြီၢ် News ပာ်ဖျါထီၣ်ဝဲဒၣ်လၢ မီၢ်ဖိစခါန့ၣ် အဝဲဟဲက့ၤတုၤဝဲဒၣ်လၢ ပှၤကညီဖိအစုပူၤကဒါက့ၤန့ၣ်လီၤ. တၢ်လၢမီၢ်ဖိစခါန့ၣ် အိၣ်သူၣ်လီၤအသးတၢ်လီၢ်ဖဲလဲၣ်, ဒီးအိၣ်သူၣ်လီၤအသးဒ်လဲၣ်အဂ့ၢ်န့ၣ် ပကတဲဖျါအီၤန့ၣ်လီၤ. ဒီးမီၢ်ဖိစခါန့ၣ် ပယီၤန့ၣ်ကဟဲနုာ်လီၤဒၣ်လၢ 1980 ဘျဲၣ်လၢဖဲန့ၣ်လံ. ဒီးစခါဝဲန့ၣ် ပယီၤန့ၣ်ကအိၣ်ဝဲဒၣ် ပယီၤသုးန့ၣ် ကနုာ်လီၤကအိၣ်ဝဲဒၣ်နံၣ် ပကတဲလၢ အနံၣ် 30 ဘျဲၣ်လၢ 40 ဃၣ်ဃၣ်လံမ့ၢ်နီၤ. ဘၣ်ဆၣ်န့ၣ်တနံၤညါအံၤန့ၣ် အဝဲပယီၤအသုးန့ၣ် ထုးကွံာ်လံအသးန့ၣ်လီၤ. အဝဲ တၢ်ဘၣ်မနုၤလၢအဘၣ်ထုးကွံာ်အသးလဲၣ်န့ၣ် ခီဖျိလၢပှၤ တၢ်ဃံးတၢ်စ့ၤလၢ ပှၤခိးအီၤလၢအဝဲန့ၣ် တအီဘၣ်ထံမ့ၢ်ဂ့ၤ, ဒီးပှၤခိးအီၤလၢအတၢ်အီၣ်တၢ်အီအကျဲတ့ၢ်မ့ၢ်ဂ့ၤ, ဒီးပှၤခိးအီၤလၢ တၢ်ကလုာ်ကလုာ်အဃိသတးန့ၣ်ဒီး တ့ၢ်ဝဲဒၣ်လၢကဘီယူၤ, ဒီးကဘီယူၤခဲအံၤဟီဒုး နကွၢ်ထံကဒါတၢ်ကီတၢ်ခဲအိၣ်ကီးလီၤ. လၢမုၢ်ထီၣ်မုၢ်နုာ်ကလံၤထံကလံၤစိး, ဒီးပှၤဒုးသကိးအီၤလၢ ကလုာ်ဒူၣ်ဒုးသကိးအီၤပှီၤပှီၤအဃိသတးန့ၣ်ဒီး ကဲထီၣ်တၢ်ကီတၢ်ခဲလၢအဂီၢ်, ဒီးအဝဲန့ၣ်န့ၣ် ပတဲညီလိၤလိၤန့ၣ် အဟဲထီၣ်ဝဲတန့ၢ်လၢၤဘၣ်, ဒီးအဝဲန့ၣ်ဘၣ်ထုးကွံာ်အသးန့ၣ်လီၤ. ပကွၢ်ဖဲအဝဲန့ၣ်န့ၣ် လၢၢ်ကျ့ကၠိ ဒီးအဝဲန့ၣ် ချၢၣ်ပၢၢ်လီၤဝံၤက့ၤအလီၢ်ခံန့ၣ် သုးအသးဝံၤအလီၢ်ခံန့ၣ် အဝဲက့ၤထုးဖှိၣ်အသးလၢမီၢ်ဖိ, ဖဲက့ၤထုးဖှိၣ်အသးလၢမီၢ်ဖိအဆၢကတီၢ်န့ၣ် အဝဲ KNLA မ့ၢ်ဂ့ၤ, ဒီး အဝဲဂၢၢ်ကီၢ်မ့ၢ်ဂ့ၤ, ဒီး KNDO မ့ၢ်ဂ့ၤ, ဒီးတၢ်သိၣ်တလိလီၤဆီသ့ၣ်တဖၣ်န့ၣ် လဲၤခးအီၤ ကိးနံၤဒဲးဃၣ်ဃၣ်န့ၣ်လီၤ. တုၤလၢအလဲၤခးဝဲဒၣ် ဒီးပကတဲလၢတိၢ်ဝဲတန့ၢ်တသ့လၢၤဘၣ်အဃိသတးန့ၣ် ခဲအံၤန့ၣ် ဘၣ်ထုးကွံာ်အသးန့ၣ်လီၤ. ဒီးတကးဒံးဘၣ် အမဲာ်ညါမီၢ်ဖိန့ၣ်အိၣ်သူၣ်လီၤအသးတၢ်လီၢ်ဖဲလဲၣ်န့ၣ်, မီၢ်ဖိန့ၣ်အိၣ်သူၣ်လီၤအသးလၢအဝဲန့ၣ်န့ၣ် ပကတဲ လၢအဝဲန့ၣ်သဲလိာ်ကျိ ဒီး အဝဲန့ၣ်ပကတဲလၢအိၣ်သူၣ်လီၤအသးလၢ သဲလိာ်ကျိ ဒီးအဝဲန့ၣ်ပူၤလိာ်ကျိ အဘၢၣ်စၢၤ သဲလိာ်ကျိဒီးပူၤလိာ်ကျိ အလီၤဆဲးလိာ်အသးန့ၣ်လီၤ. ဒီးစခါဝဲန့ၣ်န့ၣ် လၢအပူၤကွံာ်လၢပယီၤတချုးဟဲဒံးအဆၢကတီၢ်န့ၣ် တၢ်လီၢ်ဝဲန့ၣ်န့ၣ်မ့ၢ်စ့ၢ်ကီး အဝဲန့ၣ်လူၤသီကီၢ်ဆၣ် ပှၤပာ်လီၤဝဲဒၣ်ကီၢ်ဆၣ် ဝဲၤလီၢ်ဝဲၤဒၢးဖဲန့ၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢအဝဲပယီၤန့ၣ် မ့ၢ်ဟးထီၣ်ကွံာ်ဝဲဒၣ်ဖဲ မီၢ်ဖူ တၢ်လီၢ်န့ၣ် အဝဲ ပထံၣ်ဘၣ်လၢထံဖိကီၢ်ဖိသ့ၣ်တဖၣ် အဝဲန့ၣ်န့ၣ် လၢအဂီၢ်န့ၣ် ကဲထီၣ်တၢ်ဂံၢ်တၢ်ဘါ လၢတၢ်ဖံးအီၣ်မ့ၢ်မၤအီၣ်ဝဲန့ၣ်လီၤ. ပကွၢ်က့ၤထံကျိအကၢၢ်ခိၣ်ဖဲန့ၣ်န့ၣ် အါတက့ၢ်လၢအိၣ်ဒီးစံာ်ဒီးပျီ အသ့ၣ်တဖၣ်န့ၣ်လီၤ. ဒီးတၢ်လီၢ်ဖဲန့ၣ်န့ၣ် မ့ၢ်စ့ၢ်ကီးဘုဟးထီၣ်ဟုဟးထီၣ်အလီၢ်, ဒီးလၢတဘျီအခါန့ၣ် မ့ၢ်စ့ၢ်ကီးဝဲဒၣ် တၢ်လီၢ်တၢ်ကျဲဒ်သိးလၢပှၤသူၣ်ထီၣ်ကၠိသူၣ်ထီၣ်ကီၢ် တၢ်လီၢ်တၢ်ကျဲဖဲန့ၣ်န့ၣ် မုာ်ဒိၣ်မးန့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်တခါ ဒီးပာ်လုၢ်ပာ်ပှ့ၤဝဲဒၣ် သုးမုၢ်သံၣ်ဘိ သုးဖိသံၣ်ဖိ အခိၣ်အနၢ်သ့ၣ်တဖၣ်ဒီးမိၢ်ပၢ် ဒီးကမျၢၢ်ကိးဂၤဒဲးလၢတၢ်ဖံးသကိးမၤသကိး လၢတၢ်သူၣ်ဃူသးလီၤပလိာ် ဒီးတၢ်သူၣ်ဒူသးဒူ ဒီးဖဲအပူၤကွံာ်န့ၣ် ပှၤဟ့ၣ်လုၢ်ထီၣ်သးသမူအိၣ်ဒံး လၢတၢ်ဂ့ၢ်န့ၣ်အဃိသတးန့ၣ် နာ်က့န့ၣ် ခဲအံၤန့ၣ် ပှၤမၤရှဲမၤပျီကွံာ်အီၤလံ, ဒီးအဝဲန့ၣ်ကဲထီၣ်ဝဲဒၣ်တၢ်ဂံၢ်တၢ်ဘါတခါလၢ တၢ်ဂံၢ်တၢ်ဘါဒိၣ်မးတခါလၢ အဝဲန့ၣ်န့ၣ် ထံဖိကီၢ်ဖိလၢအအိၣ်ဖဲန့ၣ်အဂီၢ် ဒီးယနာ်စ့ၢ်ကီးလၢပှၤလၢ အိၣ်လၢလီၢ်ခံတဖၣ်စ့ၢ်ကီးအဂီၢ်န့ၣ် ကမ့ၢ်ဝဲဒၣ်တၢ်လၢ အဝဲန့ၣ်ပကတဲလၢ တၢ်သူၣ်ခုသးခုစ့ၢ်ကီးန့ၣ် ပတဲသ့ ပတဲဘူး ဒီးထံဖိကီၢ်ဖိလၢအအိၣ်လၢထံဂုၤကီၢ်ဂၤလၢ အအိၣ်ဘၣ်ဒူသဝီဖဲန့ၣ်န့ၣ် ယနာ်သပှၢ်တၢၢ်လၢလဲၤလၢထံဂုၤကီၢ်ဂၤဖးအါညါ, အဃိသတးန့ၣ် မ့ၢ်နၢ်ဟူဘၣ်က့ၤလၢအထံလီၢ်ကီၢ်ပူၤတၢ်လီၢ်ဖဲန့ၣ်န့ၣ် အဝဲသဘျ့ထီၣ်က့ၤ, ဒီးယနာ်သပှၢ်တၢၢ်လၢကမ့ၢ်ဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ်လၢအဂီၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဖျါထီၣ်ဝဲဒၣ် ဘၣ်ဃးတၢ်ဂ့ၢ်တၢ်ကျိၤ လၢအဝဲန့ၣ်န့ၣ် BBC ပာ်ဖျါဝဲတခါ လၢအဝဲန့ၣ်န့ၣ် ဒ်သိး ရှါ အဝဲန့ၣ် RCSS အသုးခိၣ်ကျၢၢ်ခဲအံၤန့ၣ် ပှၤစွဲအီၤမျိုးမျိုးလံ လၢမၤတၢ်မူၤတၢ်ဘှီး ယကမၤသကိးတၢ်ဒီးတၢ်မနုၤတၢ်မနုၤ လၢတၢ်ဂ့ၢ်အဃိသတးန့ၣ် မ့ၢ်တၢ်လၢလီၤဆိကမိၣ်ဒီးမ့ၢ်တၢ်လၢဘၣ်ပာ်သူၣ်ပာ်သးအီၤန့ၣ်လီၤ. ဒ်န့ၣ်အသိး KNU ကရၢမိၢ်ပှၢ်စ့ၢ်ကီး တၢ်ဂ့ၢ်ဝဲအံၤန့ၣ် ခီဖျိလၢ media မ့ၢ်ဂ့ၤ, ခီဖျိလၢတၢ်ဂ့ၢ်အကလုာ်ကလုာ်မ့ၢ်ဂ့ၤ, တနီၤနီၤဒီးမၤကမၣ်တၢ်ကအိၣ်, တနီၤနီၤဒီးတအိၣ်ဘၣ်. နာ်က့န့ၣ် ခဲအံၤန့ၣ် ပထံၣ်ဘၣ်လၢ media သ့ၣ်တဖၣ် ကျဲးစၢး ပယီၤ media သ့ၣ်တဖၣ် ကျဲးစၢးထိဖီဝဲဒၣ်လၢ KNU န့ၣ် ကထုးနုာ်ဃုာ်ဝဲဒၣ်လၢ ပှၤမၤဝဲဒၣ် လောင်းကစားမ့ၢ်ဂ့ၤ, casino မ့ၢ်ဂ့ၤ, ဒီးပှၤကမၤဝဲဒၣ် ဒ်သိး တၢ်မၤကလုာ်ကလုာ်မ့ၢ်နီၤ, ဒ်သိးအဝဲန့ၣ် တၢ်လၢတဖိဒီးသဲစးသ့ၣ်တဖၣ်န့ၣ် အဝဲ ပှၤကဆွဲထၢနုာ်အီၤဖဲန့ၣ်န့ၣ် အဝဲပှၤကူၣ်ထီၣ်ကျဲန့ၣ် အိၣ်ဝဲကလုာ်ကလုာ်န့ၣ်လီၤ. ဘၣ်ဆၣ်ဒီးလၢကျဲဝဲအံၤဟီန့ၣ် ခါဆူမဲာ်ညါ KNU ပှၤဘၣ်မူဘၣ်ဒါသ့ၣ်တဖၣ် ကြၢးဆိကမိၣ်ဝဲဒ်လဲၣ်, ကြၢးဒီသဒၢသးဒ်လဲၣ်, ကြၢးမၤဝဲဒ်လဲၣ်ဃီဒီး တၢ်ဝဲပကဲထံဖိကီၢ်ဖိလီၤဒီး ပဟ့ၣ်ကွံာ်ဖးဒီးတဘၣ်စ့ၢ်ဘၣ်, ဒီးပကဘၣ်မၤဒီးပမၤတသ့စ့ၢ်ကီးဘၣ်. အဃိသတးန့ၣ် အဝဲသ့ၣ်တဖၣ်ဒီးကဘၣ်ဆိကမိၣ်တၢ်ဂ့ၢ်ဝဲယိယိဒိၣ်ဒိၣ် ဒ်သိးပှၤထၢနုာ်ဃုာ်အီၤ လၢစရီတဘ့ၣ်န့ၣ်အပူၤ သုတန့ၢ် သုတသ့တဂ့ၤအဂီၢ်န့ၣ် အဝဲမူဒါအိၣ်ပှဲၤတုၤလၢစုပူၤ ကဒီသဒၢသးဒ်လဲၣ် ကမၤဝဲဒ်လဲၣ်န့ၣ် အဝဲမူဒါအိၣ်လၢစုပူၤန့ၣ်လီၤ. ဒီးအဂၤတခါမ့ၢ်ကွၢ်က့ၤလၢ positive တပၤ ဒီးတၢ် မ့မ့ၢ်လၢတၢ်ဂၤဒုးတသ့ၣ်ညါအီၤမ့ၢ်နီၤ, ဘၣ်ဃးလၢ လောင်းကစား casino ထံကီၢ်ဖဲလဲၣ်တဘ့ၣ် ထံကီၢ်ဖဲလဲၣ်တတီၤန့ၣ် casino လောင်းကစားအိၣ်လီၤ. ဘၣ်ဆၣ်ဒီး တၢ်တခါလၢအကိးဝဲဒၣ်လၢ တရားဝင် ဧါ တရားတဝင် ဧါမ့ၢ် ဒ်လဲၣ်ဒ်လဲၣ်ဃီဒီး တၢ်ဂ့ၢ်တၢ်ကျိၤဆဲန့ၣ် ပဘၣ်ဃုသ့ၣ်ညါ, ဒီးပကဘၣ်ပာ်သူၣ်ပာ်သး ဒီးပကဘၣ်ဆိကမိၣ်တၢ်ယိယိမ့ၢ်နီၤ. အဝဲန့ၣ်အရ့ဒိၣ်လၢ မိၢ်ပၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ပှၤမၤတၢ်ကိးဂၤဒဲး ဒ်သိးလၢသုတလီၤဘျၢလၢတၢ်ဂ့ၢ်ဝဲအံၤတဂ့ၤအဃိသတးန့ၣ် အဝဲ မူဒါအိၣ်လၢအကဘၣ်ဒီသဒၢသး ဒီးကဘၣ်ပာ်သူၣ်ပာ်သးန့ၣ်လီၤ. တၢ်ဂ့ၢ်တၢ်ကျိၤအံၤဒီးယကတဲအီၤခံခါလီၤ. အဝဲတၢတခါန့ၣ် ဘၣ်ဃးလၢမုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ်အပူၤန့ၣ် ဒုၣ်ဒါ က့ၤစှၤလီၤတတီၤလၢအမ့ၢ်ဒၣ်မီၤဖူန့ၣ်လီၤ. မ့ၢ်တဲလၢပှၤထီၣ်န့ၣ်ဒီးသ့လီၤ တၢ်ပှၤဒုးအီၤကိးမုၢ်နံၤဒီး တၢ်ဒုးတၢ်ယၤအိၣ်ကိးမုၢ်နံၤဒီး အဃိသတးန့ၣ်မ့ၢ်ဝဲဒၣ်တၢ်ဂံၢ်တၢ်ဘါတခါန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးအိၣ်နီၢ်ဂၤဒဲး လၢသုဟ့ၣ်ဂံၢ်ဘါယၤလၢ အဝဲန့ၣ်သုကွၢ်ယဲဝဲဒၣ် ယ YouTube အဃိသတးန့ၣ်လီၤ. မ်သုကဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.